ကဲ ပှၤလၢဂ့ၤကိးဂၤဒဲးနီၤ, တနံၤညါအံၤ ယကလဲၤကွၢ်ဝဲဒၣ်, ယကလဲၤကွၢ်ဒၣ်ဘၣ်ဆဲးတၢ်ဒီး ပှၤလိာ်ကွဲနီၤ, ပှၤလိာ်ကွဲ, လိာ်ကွဲကဆီနီၤ, ပျးဝဲဒၣ်တၢ်လၢပျၢၤလၢညါအပူၤဝဲ, ယိၤဒီးပယီၤဒုးလိာ်သးလၢညါန့ၣ် ကပျးဝဲဒၣ်ခါကန့ၣ် ကဲပကလဲၤကွၢ်သကိးနီၤ. Good afternoon, ladies and gentlemen, and welcome to the Saibaba Crocodile Farm and Zoo. Here you will enjoy the exciting spectacle, Elephants and Tigers. For the first time in Thailand, you will have a glimpse of the close relationship that has existed over the centuries between the Thai nation and the elephant. A close relationship that has continued right up to the present day. The elephant's tremendous size gives the impression it is a slow and cumbersome animal. Well, looks can be deceiving. Elephants are relatively agile and able to move about the jungles with ease, nimbly negotiating winding pathways or rugged mountainous terrain. အဝဲပျးတၢ်လၢပျၢၤန့ၣ် တၢ်လၢပျၢၤလၢယိၤဒီးပယီၤဒုးလိာ်သးန့ၣ်. Although they don't prey on other animals, their very presence inspires fear among the forest dwellers. အံၤနီၤ အဝဲကစးထီၣ်ဒီးလၢအသီတခါဒီးမး လၢအသီတလိၣ်ဒီး မုၢ်ကီၢ်နၤဝံၤတတီၤလံပျးဝဲတၢ်တတီၤအံၤန့ၣ် အကပျးဝဲဘၣ်ဆၣ်ဒၣ်လၢ အကဟဲထီၣ်ပျးဝဲ တပၤဝံၤတပၤမး အကဲဝဲဒၣ် လၢန့ၣ်တပၤန့ၣ်ယိၤ, လၢခီတပၤန့ၣ် အကဲဝဲဒၣ်ပယီၤ, ခံကပၤအံၤ အဝဲ အကဘၣ်ဒုးလိာ်သးမး ဘၣ်ဒုးလီၤန့ၣ် အိၣ်ခိးကွၢ်လၢသကိး ပကလဲၤကွၢ်သကိးနီၤ. ခဲအံၤန့ၣ် အကပျးဆူဝဲနီၤ အကဟဲထီၣ်ပျးဆူဝဲ တကပၤဝံၤတကပၤ, အဝဲယိၤတပၤဒီး အဝဲဒီးပယီၤတပၤ အကပျးဆူဝဲ, အကဟဲထီၣ်ပျးဆူသးဝံၤမးလၢညါလၢညါဃီအကလၢ အကဘၣ်ဒုးလိာ်သး, ကဘၣ်ဒုးလိာ်သးန့ၣ် ပကကွၢ်သကိးနီၤ, မ့ၢ်ယိၤမ့ၢ်ကနၢၤ, ယိၤကနၢၤဧါ မ့ၢ်ပယီၤကနၢၤဧါန့ၣ် ပကအိၣ်ခိးကွၢ်တုၤလၢတၢ်မၤ, တၢ်လၢပျၢၤလီၤ အနီၢ်ကီၢ်ကီၢ်လီၤမး, ဆၢကတီၢ်ခါန့ၣ်န့ၣ် ဟဲထီၣ်ဆူဝဲဒၣ်တၢ်တပၤမ့ၢ်ဒၣ်အကဲဒၣ်ပယီၤ, လၢန့ၣ်ခီတပၤန့ၣ် အကဲဝဲဒၣ်ယိၤ, တၢ်ခံကပၤအံၤကဘၣ်ဒုး ယိၤတကပၤဒီးပယီၤတကပၤ, ဟဲထီၣ်လၢန့ၣ် အဟဲထီၣ်ဒီးကဆီသဲး, လၢယိၤန့ၣ် အသုဝဲအဲၣ်ကဆီနီၤ, ဘၣ်ဆၣ်ဒၣ်လၢကဆီန့ၣ် သုပာ်ဒိၣ်ပာ်ကဲဝဲဒိၣ်ကတၢၢ်လီၤ, ဒိၣ်န့ၣ်ကဆီနီၤ, မ့ၢ်ဘၣ်ဆၣ်လၢကဆီနီၤ, အသု ဟဲထီၣ်လံန့ၣ်လၢအဝဲ ပျးဝဲမ့ၢ်ဝံၤဘျီန့ၣ် ဟဲပျးတၢ်တခါမ့ၢ်ဝံၤဘျီန့ၣ် အကလဲၤလၢကဘၣ်ဒုးလိာ်သးမး, အိၣ်ခိးကွၢ်လၢဆူညါခီနီတကုာ်ပူၤ, ကဒုးလိာ်သးမး, အဝဲပာ်ဝဲဒၣ်ဒီး ကျိယံၤ အကခးဝဲဒၣ်ဒီးကျိဖးဒိၣ်န့ၣ် ယၤ ခးဝဲဒၣ်ဒီးကျိ ယၤအိၣ်ခိးကွၢ်ဝဲခးကျိန့ၣ် မ့ၢ်ကမၤသးဒ်လဲၣ်, အိၣ်ခိးကွၢ်တုၤတၢ် မ့ၢ်ဝဲဒၣ်တၢ်ဆၢကတီၢ်ခါန့ၣ်န့ၣ် အသုကအိၣ်ဆူၣ်ဝဲဒီးတၢ်ရဲၣ်တၢ်ကျဲၤတစဲးဖိလီၤ. တၢ်ရဲၣ်တၢ်ကျဲၤမ့ၢ်ဝံၤဘျီန့ၣ် အကလဲၤဒီးလၢဆူညါခီန့ၣ် အကလဲၤက့ၤလၢတၢ်လၢပျၢၤ အိၣ်ခိးကွၢ်သကိးနီၤ မ့ၢ်အကပျးဝဲဒ်လဲၣ်, အကမၤသးဒ်လဲၣ်န့ၣ် ပကကွၢ်လၢဆူညါခီနီတကုာ် မ့ၢ်အကမၤသး. The highest honor the king can bestow upon an individual, ceremony including offerings and incantations. တၢ်ကိၢ်တၢ်ဂီၤယဲ Since elephants were တၢ်ခိၣ်ယဲကဆီသ့ၣ်မၤတပ့ၢ်ယဲ, မၤတၢ်ခိၣ်ကျါလီၤဒၣ် မၤလၢ မုၢ်ဟါလီၤလၢဂီၤခီသ့ၣ်မတၤဖိညါ. King Nangrai's extensive knowledge of elephants was even ပျးဒၣ်လၢအသီတလိၣ်ဒီးန့ၣ် ဘၣ်ဆၣ်ဒၣ်လၢ အသုထံလီၢ်ကီၢ်ပူၤမ့ၢ်အသုနီၤ မဒုမတၤလဲၣ်လၢအပူၤကွံာ်, တၢ်လၢအပူၤကွံာ်န့ၣ်မ့ၢ်ဝဲ ဘၣ်ဆၣ်ဒၣ်လၢအဝဲ အကဲကဆီမံၤမး, ကဲကဆီမံၤန့ၣ် အဝဲကဆီဒိၣ်အမံၤလီၤမး အကဲလၢအမံၤ ပာ်ကဲလၢအမံၤဘၣ်န့ၣ် အသုဘၣ်လဲၤဖီၣ်န့ၢ်ဝဲဒၣ် လဲၤပျံၤဝဲဆီၣ်ဝဲ ဘၣ်လူၤဝဲ ဘၣ်လူၤကွးဝဲဒၣ်, ခါန့ၣ်န့ၣ် အဝဲဖီၣ်ဝဲန့ၢ်လံ ဖီၣ်န့ၢ်လီၤန့ၣ်က့ၤလံ. မ့ၢ်ခါန့ၣ်န့ၣ် အဝဲအဖီၣ်ကဆှီဝံၤလီၤန့ၣ် အတဲလိာ်ဝဲဝံၤလီၤ မၢဝဲလံ, ဒီးယိဝဲဒီးသ့ၣ်, ဒီးကၠိဝဲဒီးသ့ၣ်ဒၣ်န့ၣ် ကဆှီအိၣ်မူဒုးဖးဒိၣ်, အမ့ၢ်အုၣ်ဘၣ်နီၤ ကဆှီ, ကဆှီတဒူၣ်အံၤ တဒုဒုငီၢ်ဆ့ၣ်ဂီၤလီၤဒီး အမ့ၢ်ဒုးထီမး, မ့ၢ်အမ့ၢ်ဘၣ်ပကဆှီမ့ၢ်နီၢ်ကီၢ်ကီၢ်သ့ၣ်သ့ၣ်ဧါဒီး, မ့ၢ်သိးကဆှီလၢအိၣ်ဂီၤနီၤ, ငီၢ်ဖးဒိၣ်ဆံးန့ၣ် အမ့ၢ်ဒီးအကစၢ်န့ၣ် အကြၢးလီၤမး, မ့ၢ်အကဆှီတဒုန့ၣ် အမိၢ်ပှၢ်ငီၢ်ဆ့ၣ်ဂီၤလီၤ အမ့ၢ်ဝဲဒၣ်တဒုဘၣ်နီၤ, အမ့ၢ်ထီမးကဆှီဖးဒိၣ်, လီၤဆီယံၤ မ့ၢ်ဒ်သိးလၢကဆှီလၢပအိၣ်န့ၣ် အငီၢ်ဖးဒိၣ်ဆံးန့ၣ်သ့ၣ် အမ့ၢ်ဒီးအမိၢ်ပှၢ်န့ၣ် အကြၢးလီၤ, အဝဲအ့ဝံၤတတီၤလံ အကလဲၤလီၤလၢအသီတတီၤ, အလဲၤအသီတတီၤန့ၣ် အကလဲၤဒ်လဲၣ် အကဒါထူ, အကဒါထူဘီနီၤ, ကဒါထူဝဲဘီလိအံၤန့ၣ် ကမၤဝဲဒ်လဲၣ်န့ၣ် ကွၢ်လီၤဝဲ, ဟဲထီၣ်လံတၢ်တဒုအံၤ အကဒါ ထူဘီန့ၣ် ထူဝဲဒၣ်လၢအမံၤဒိၣ်လီၤ, ပှၤလၢအမံၤဒိၣ်, တၢ်တဒုန့ၣ် အကဲဝဲဒၣ်, တၢ်တဒုန့ၣ် အကဲဝဲဒၣ်မဲာ်စံၣ်တဒု, လီၤဒီး လၢတဒုန့ၣ် အကဲဝဲဒၣ် အတၢ်သီဒၣ်အဆ့ကၤအိၣ်နီၤ, တၢ်သီဆ့ကၤ, ပှၤစံန့ၢ်မး တၢ်တဒုန့ၣ် အကဲဝဲဒၣ်ပှၤစံန့ၢ်မး, ဘျီန့ၣ် အမံၤဒိၣ်န့ၣ် ပၣ်သၢဂၤလီၤမး သၢဒု, အမံၤဒိၣ်သၢဒု လၢန့ၣ်တဒုန့ၣ် ရိနၢဒိၣ်မး, ကဲရိနၢဒိၣ်တဒု, မဲာ်စံၣ်န့ၣ်တဒု, န့ၢ်မးန့ၣ်တဒု, သၢဒုအမံၤဒိၣ်န့ၣ် အကဒါထူဝဲဘီနီၤ ပပၢ် မ့ၢ်ဒၣ်အကဲတၢ်တဒုရိနၢဒိၣ်နီၤ, ယဆိကမိၣ်ဒုး အတၢ်သီဝဲဆ့ကၤလၢအမံၤဒိၣ်ဒုး ရိနၢဒိၣ်တဒုဒုး အထူဘီကဘၣ်ဂ့ၤန့ၣ်, ရိနၢဒိၣ်မဲာ်စံၣ်န့ၢ်မး အမံၤဒိၣ်ဒုးလၢအဂ့ၤတဒူၣ်နီၤ, ထူဘီသ့က့ၤကဘၣ်ဂ့ၤတဒူၣ်န့ၣ်လီၤ. မ့ၢ်လၢအဝဲဒူၣ် အဝဲတကျါဒုး ယဆိကမိၣ်ဒုးအတကျၢၤဘၣ်. မ့ၢ်အထူဘီကဂ့ၤဒုးကဘၣ်မ့ၢ်တၢ်သၢဒုလီၤ. တၢ်ဝဲလၢ အဒၣ်ဝဲဂၤလၢအဂ့ၤ ထူဘီသ့သ့လီၤ မ့ၢ်တသ့ဘၣ်ဒုး မ့ၢ်ဒီးထူဒုးထူဝဲတဘၣ်ယံၤဘၣ်. ယဆိကမိၣ်ဒုး အတၢ်သီဝဲဆ့ကၤလၢအမံၤဒိၣ်ဒုး ယဆိကမိၣ်အဝဲ ထူဘီကသ့လီၤမး. မ့ၢ်ဘျီန့ၣ် အဝဲမၤဝဲဒၣ် ဟ့ၣ်ဒုး အူဝ့ၣ်ဆိတၢ်နီၤ, တၢ်အူဝ့ၣ်တခါအံၤန့ၣ် ဒ်သိးပဝဲမ့ၢ်ပမၤတဘၣ်ဘၣ်, အတအူဘၣ်တၢ်တခါ ပအူနာ်ကသ့ၣ် ပမၤတသ့ဘၣ်. အဝဲဖီၣ်ထီၣ်န့ၣ် တၢ်အူဂ့ၤဂ့ၤခဲလၢာ်, အူဝဲဒၣ်န့ၣ် တၢ်ဂဲၤထံၣ်ကနါလီၤခဲန့ၣ်, မ့ၢ်ဒ်သိးဝဲပဖီၣ်ထီၣ်လၢပယီၤဒ့ ပမၤလၢပယီၤဒ့ဒူၣ်, အဝဲပအူတန့ၢ်ဘၣ်, ပမၤတဘၣ်ဘၣ်, လၢပအူထီၣ်ဒီးလီၤတဲာ်, ဖဲန့ၣ်န့ၣ် အဝဲ မၤလိလီၤဆိသးမး တချုးထူဘီလၢၤဘၣ် မၤလိဆိသး, မ့ၢ်ဝံၤဘျီမးကဒၣ်ထူဝဲ, မၤလိသးဝံၤလံ, ဆၢကတီၢ်ကဘၣ်လၢကထူလၢ အကထူဘီနီၤ, အကထူဘီ ကတဲာ်ဘီ ထူလီၤ ထူလီၤ တၢ်တဒုန့ၣ် ထူဝဲ အဝါကလီၤ, တၢ်တဒုန့ၣ် ထူဝဲဝဲလံ, အိၣ်က့ၤတဒုဒီး, တဒု ဖီလံ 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 ကထူလီၤ ကထူလီၤ ထူလံ, ထူဝဲတနၢၤဒီး, တနၢၤဘၣ်လၢ, တနၢၤဘၣ်, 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 န့ၢ်မး န့ၢ်မး တၢ်ဒုးန့ၢ်မး, န့ၢ်မးထူလံ, တနၢၤဘၣ် န့ၢ်မးထူတနၢၤဘၣ် လံ တဒုဒီး တဒုဒီး, ထူလံ, ထူ ပှၤဘိကနၣ်ဘၣ်ညါလၢအတီန့ၣ်, ဘၣ်က့ၤလၢမတၤဂၤကလဲာ်လဲၣ်, ဘၣ်က့ၤ Messi နီၤ, Messi နီၤ, ပှၤလၢ Messi ထူလီၤ, Messi ထူလီၤ, Messi ထူလီၤ, လဲၤလံ လဲၤလံ လဲၤလံ, ထူလံ, နုာ်လံ, Messi ထူနုာ်လံ, အိၣ်တ့ၢ်က့ၤ သီတဒုနီၤ, ပှၤလၢ ပှၤလၢ ပှၤလၢသီတဒုန့ၣ်, ထူလံတနုာ်ဘၣ်, လဲၤလၢတၢ်ချၢ အိၣ်တ့ၢ်သး, Ronaldo ဒုလီၤ, Ronaldo ထူလံ, Ronaldo ထူလီၤ, ဖးလံ ဖးလံ ဖးလံ, Ronaldo ထူလံ နုာ်လံ, နုာ်လံ, ဝဲဝဲဒၣ်န့ၣ်, Neymar ထူဝဲတဘၣ်ဘၣ်, ထူဘၣ်ဒၣ်လၢ Messi ဒီး Ronaldo ခံဂၤလီၤ. အဝဲကျါဒုးထူဝဲတနုာ်ဘၣ်, ဝဲလၢတၢ်ချၢ, ပှၤကညီကွၢ်တၢ်ဒီဒူၣ်နီၤ, ပှၤကညီဟဲကွၢ်တၢ်, ပှၤကညီဒီဒူၣ်မ့ၢ်ပှၤကလဲာ်ကလဲာ်ဒုးသ့ၣ်ညါဘၣ်, အိၣ်ဝဲဒၣ်ဒီးသရိာ်ဒီးကိးယါဒီး, ကီၤလၤဝါဒီးမ့ၢ်, ကဝဲဒီး အဝဲဒီးကီၤလၤဝါဒီးအါနီၤ, လၢစး, ယူၤလၢစးလီၤ, အါလၢသရိာ်ဒီး သရိာ်ဒီးကီၤလၤဝါဒီး သုလၢဘၣ်လၢ, အန့ၣ်ဘၣ်လၢသရိာ်နံၣ်ထီၣ်သီမး သရိာ်ဖံမၤန့ၣ် အဝဲသုးလိာ်ကွဲ, သရိာ်ဒီးဟဲအါ, လိာ်ကွဲဒၣ်လိာ်ကွဲ, ပှၤလီၤဝဲဒၣ်အသုဟးယံၤမး, အသုအိၣ်လၢထံကီၢ်န့ၣ်ဟးတလူၤတလး, တလူၤတလးလီၤန့ၣ်, အဟးဒုးဟးမး, အသုထံကီၢ်န့ၣ်ဟးလူၤလါမး တၢ်ထံကီၢ်ဒီးကစၢ်လီၤသု, ထံၣ်ဘၣ်တၢ်ဒိတၢ်တဲာ်တအိၣ်ဘၣ်ဒၣ်, အသုထံကီၢ်ဒီးကစၢ်လီၤဟးဝဲဝးလီၤ ထံၣ်အဘျဲၣ်လီၤ, အပိၢ်နီၤ အပိၢ်နီၤ အန့ၣ်န့ၣ်, အသီတလိၣ်လီၤ ယဟဲလီၤသီတလိၣ်န့ၣ် အကဲဝဲဒၣ်နီၤ, စးထီၣ်လံတၢ်လၢပျၢၤကစးလံခါန့ၣ်န့ၣ် အဝဲခးလံန့ၣ်, အခးကျိဖးဒိၣ်န့ၣ်န့ၣ်, အိၣ်လီၤလဲၣ်ဖဲ, အနီၢ်ကီၢ်ကီၢ်တၢ်ခါန့ၣ် ဒုးလံထံၣ်ညါန့ၣ်, ယူၤတပၤဒီးပယီၤတပၤ, လၢတပၤန့ၣ် အကဲပယီၤနီၤ, ခးလံခးလံ ပယီၤခးကဒါလံထဲ, ပယီၤခးကဒါလီၤန့ၣ် က့ၤပိာ်လီၤကဒါလၢန့ၣ်တပၤန့ၣ် ထံၣ်န့ၣ် ပိာ်လၢန့ၣ်တပၤန့ၣ်, ကဘၣ်ဒုးလီၤထံၣ်ညါ တၢ်တပၤအကဲပယီၤနီၤ ခးလံန့ၣ်, ခးလံ, ကဘၣ်ပိာ်လၢန့ၣ်တပၤ, န့ၣ်ပယီၤခးလံထဲအပိာ်လၢန့ၣ် ကုၢ်လံထဲ, ခးဝဲလၢယိၤတပၤန့ၣ်, လၢတၢ်ပျီတပၤန့ၣ်ယိၤနီၤ အံၤတၢ်တပၤန့ၣ်ပယီၤ, အိၣ်တၢ်ဖီခိၣ်တပၤ ယိၤထီၣ်အသုတၢ်လီၢ်, ခးလံလၢန့ၣ်ယိၤခးကဒါဟံၣ်ကဲၤထီၣ်လံဒၣ်, အဝဲ အစခါမး အစခါကဲၤထီၣ်လံယိၤခးကဒါဝဲ, ခါန့ၣ်ဒုးကဘၣ်ဒုးလီၤနီၤ ကဘၣ်ဒုးလီၤဝဲ, ကဘၣ်ဒုး, တၢ်လၢပျၢၤအနီၢ်ကီၢ်ကီၢ်လီၤနီၤ အဝဲမ့ၢ်အပူၤကွံာ်, လၢအပူၤကွံာ်လၢညါန့ၣ်, တၢ်န့ၣ်လၢညါအပူၤကွံာ်အိၣ်မးလီၤ အဒိတဲာ်န့ၣ် ပှၤပျးဝဲအိၣ်လီၤ, အမ့ၢ်တအိၣ်ဘၣ်န့ၣ် ပှၤပျးဝဲတဘၣ်ဘၣ်ဒၣ် အအိၣ်နီၢ်ကီၢ်ကီၢ်လီၤ, အပူၤကွံာ်လၢညါန့ၣ်, ပူၤကွံာ်လၢညါ, အကဲအဃိသတးန့ၣ် တုၤလၢမုၢ်တနံၤညါန့ၣ်, ပှၤက့ၤပျးဝဲ, ဒ်သိးလၢဖိလၢလံၤ လၢအဒိၣ်ထီၣ်လၢခံသ့ၣ်တဖၣ်တထံၣ်ဘၣ်ဘၣ်အဃိသတးန့ၣ် အနၢ်ဟူဝဲလီၤ, ဒ်သိး အဒိတဲာ်အိၣ်န့ၣ်မး အသုပျးဒိပျးတဲာ်, အန့ၣ်န့ၣ် ကဘၣ်ဒုးလီၤ, ကဘၣ်ကျီလီၤသး, လီၤနီၤ ပှၤနီၤ တၢ်တခါသုမ့ၢ်လဲၤကွၢ်ဘၣ်န့ၣ် အကမုာ်လီၤမး, တၢ်န့ၣ် နကဲနကလဲၤဆၢကတီၢ် အဝဲလဲၤဒီးထံက့ၤမး နလဲၤနုာ်လီၤပာ်န့ၣ်လၢတက့ၤ လဲၤက့ၤဒၣ်လၢကိၣ်ဘၣ်တပီၢ်ခံပီၤလီၤ, ခါန့ၣ်န့ၣ် အဝဲဒုးလီၤ ဒုးဝဲဒၣ်အပျဲၢ်ဖိဒူၣ်သံလၢာ်လံသံလံဒီး, လံနတပျီန့ၣ် တၢ်သံယၤသံလီၤ တၢ်ယၤဘၣ်ထီၣ်တၢ်သံယၤသံ, လၢန့ၣ်တဂၤန့ၣ် အိၣ်လၢကဆီလိာ်တဂၤန့ၣ် ဘၣ်လၢ ဘၣ်လီၤဘျးလံ, လီၤဘျးလၢကဆီလိာ်, အိၣ်ဒီးသးလၢ တဂၤခံဂၤလီၤ. From that day onwards, no Asian warriors have gone to battle on Elephant Neck. ပှၤယဆိကမိၣ်န့ၣ် မတၤတဂၤကနၣ်, သုဆိကမိၣ်န့ၣ် မတၤတဂၤကနၣ်, ယဆိကမိၣ်ဒီးယိၤကနၣ်လီၤ. တၢ်ယိၤ, ပှၤတဲဘၣ်လၢပှၤတဲယိၤတဲကျိၤလၢညါအိၣ်, ယိၤနၢၤဒီး, နၢၤလံ, ညါနၢၤလံ, နၢၤလံ, ယိၤနၢၤ, ယိၤနၢၤနၢၤသ့ၣ်, အပှၤတဒူၣ်ဒုး, သံတဘျုးဂၤ, ယမံနီၤတၢ်ပျီန့ၣ်, တၢ် တၢ်ကိၢ်တၢ်ဂီၤသ့ၣ်ကးဝဲလီၤ, ကဲထီၣ်ကဒီးလံ, လံ ပှၤပျးတၢ်ဝံၤလံ တသ့ၣ်ညါ, တၢ်လံ တၢ်ခါတမ့ၢ်အနီၢ်ကီၢ်ကီၢ်ဘၣ်မး ပှၤပျးတိစၢ်တဲဝဲလီၤ, မ့ၢ်လၢအပူၤကွံာ်လၢညါဒုး အနီၢ်ကီၢ်ကီၢ်လီၤမး အသံလီၤဒုး, အသံလီၤဒုး အကဲထၢၣ်ဝဲသ့လၢၤဝဲလဲၣ်, အသံသံနီၢ်ကီၢ် တၢ်တခါပှၤပျးဒိပျးတဲဝဲမး ကဲပှၤပျးဆၢကတီၢ်ခါဒုး ဘၣ်သံဝဲ, ခါန့ၣ်န့ၣ် က့ၤဂဲၤထၢၣ်ကဒီးလံမး ပှၤပျးတၢ်ဝံၤလံ ခါန့ၣ်န့ၣ် ပကဘၣ်လဲၤ ဟ့ၣ်ဂံၢ်ဟ့ၣ်ဘါက့ၤအသုမး, ပကဘၣ်လဲၤပှ့ၤန့ၢ်က့ၤ အဝဲကဆီ အတၢ်အီၣ်တၢ်အီမး, လဲၤပှ့ၤန့ၢ်ဘျီန့ၣ် တၢ်အီၣ်တၢ်အီလဲၤပှ့ၤန့ၢ်ဘျီ ဖံးဒုးအီၣ်မး မ့ၢ်ဘၣ်သးဖံးဒုးက့သ့ၣ်န့ၣ်, ဖံးဒုးက့, ဖံးဒုးကဆီက့န့ၣ်, ဖံးဒုးလီၤဟံးန့ၢ်အီၤလီၤန့ၣ် အက့ၤဖံးဒုးကစၢ်ဒ်န့ၣ်, ဖံးဒုးအတၢ်အီၣ်တၢ်အီန့ၣ် ဃ့အီၣ်တၢ်အီၣ်တၢ်အီတပှၢ်လီၤ ကွၢ်ကဆီဒုးအမဲာ်တဖုဘၣ်, အမဲာ်ထီသၣ်တလၢန့ၣ် ပှၤဖၠးတိၤပၠးတကုာ်န့ၣ် အမဲာ်ထီကွံာ်ယၤန့ၣ်, နမ့ၢ်ဘၣ်သးမၤဘူၣ်မး, ဘၣ်သးမၤဘူၣ်န့ၣ် 10 န့ၣ် 20 န့ၣ် 30 န့ၣ် တပီၢ်န့ၣ်လီၤ နမၤဘူၣ်, ဒ်သိးနတၢ်သးအိၣ်န့ၣ်လီၤ, ဖဲတၢ်မဲာ်ညါန့ၣ် ပှၤပာ်ဒီး တၢ်အီၣ်တၢ်အီမး, ဒီးအဝဲကဆီတၢ်အီၣ်န့ၣ်မး, ဘၣ်ပှ့ၤဖံးဒုးအီၣ်န့ၣ် ထံၣ်ဧါန့ၣ်, မ့ၢ်ယဲဒၣ်လၢ ပှၤလဲၤပှ့ၤန့ၢ်ယကဆီဆၣ်တဂၤန့ၣ် လီၤဘၣ်ပှ့ၤဝဲလၢာ်လံယၤ, လၢကဆီဘၣ်သးအီၣ်ဆၣ်လံန့ၣ်, ပကွၢ်န့ၣ်, ဖုအီၣ်ဆၣ်ညါ နမ့ၢ်ဖံးဒုးအီၣ်တၢ်အီၣ်န့ၣ် အဝဲသ့ၣ်ညါဝဲသး, အဝဲဘၣ်လီၤတၢ်သဲးကနၤလီၤ, အဝဲစဝးဒံတၢ်သဲးမုာ်လီၤလီၤ, အကျၢၤလီၤတၢ်ဝဲ ဖံးဒုးအီၣ်လံ, ဖံးဒုးအီၣ်ဝဲတဘူးဘၣ်ယၤ ပျံၤကဆီတၢ်ဝဲ, တထံၣ်ဘၣ်ကဆီမး ပျံၤကဆီ, မ့ၢ်ဝဲကဆီဒုး, မ့ၢ်ဝဲကဆီဒုး, ပထံၣ်ဘၣ်မး ပထံၣ်ဘၣ်န့ၣ် တၢ်အိၣ်တၢ်ကစၢ်မး, ပပျံၤဒုးပျံၤယဲ, မ့ၢ်ယဲကဆီဒုးယပျံၤဒုး, ပျံၤန့ၣ်တဲတဂ့ၤနီၤ, လၢယအိၣ်လၢယတဝီလၢညါခါန့ၣ် ယထံၣ်ကဆီအ့ၣ်မးန့ၣ်, ယဟးလၢတၢ်ခဲကျါန့ၣ် ယထံၣ်ကဆီအ့ၣ်မးန့ၣ် အဝဲယပျံၤ, တၢ်ကဆီတမ့ၢ် အဝဲကဆီ အအ့ၣ်ဆါလီၤသီတမ့ၢ်, အအ့ၣ်န့ၢ်လါသၢဘ့ၣ်လၢမး ယလဲၤထံၣ်ယပျံၤ, နမၤလၢနထံၣ်လၢမိၢ်ပှၢ်ဒုး, နလိၣ်တဲလၢၤဘၣ်, ကွၢ်နီၤ ကွၢ်နီၤ ဒီးအဝဲဒၣ် ဆၣ်န့ၣ် ဝဲတၢ်တဒုအမဲာ်တဖုဘၣ်, တၢ်တဒုအမဲာ်ထီဝံၤ, တၢ်ကဆီတစးဒုဘၣ်နီၤ, ကဆီအိၣ်တဘျုးဒုန့ၣ်, ကဆီအိၣ်ခဲလၢာ်န့ၣ် အဒု 20, ဘၣ်လၢ 20 ဘျဲၣ်ဒဲးနီၤ, အဟဲထီၣ်ခဲလၢာ်န့ၣ် အဒု 20 ဘျဲၣ်ဒဲး. အမ့ၢ်ကဆီဒိၣ်အံၤ အတဒိၣ်ဘၣ် အနဲနဲလီၤ, အတဒိၣ်ဒံးဘၣ်လၢပအိၣ်ခီဘၣ်, မ့ၢ်လၢပအိၣ်ခီန့ၣ် အဒိၣ်ဂ့ၤမး ကဆီလၢပအိၣ်တဒုဒုဘၣ်ဒိၣ်က့, အဖးဖိ အဒိၣ်လိာ်သီန့ၣ် အဒိၣ်န့ၣ်ကဆီဒိၣ်ဒံး, အကဆီဒိၣ် အမဲာ်ကွၢ်တၢ်တဒုအမဲာ်တဖုဂီၤလံဝဲနီၢ်ဆံး, ဒ်သိးကဆီမံၤ, အိၣ်လဲၤသ့ကဆီမံၤ, ကဆီမံၤဃ့ယၤ, ဝဲဒီးပိာ်မုၣ်ဝဲအဲၣ်ဒိးဖီၣ်ဝဲက့, ဖီၣ်ဝဲအတၢ်အဲၣ်လီၤ, န့ၣ်တဂၤဖီၣ်ဝဲတဘူၣ်ဘၣ်, တၢ်ပှၤပျံၤတၢ်သ့, ပှၤပျံၤတၢ်သ့ ဖီၣ်ဝဲတဘူၣ်ဘၣ်. ပှၤလဲၤဒိတွဲတၢ်ဂီၤသ့ၣ်န့ၣ်နီၤ, မၤတၢ်နီတမံၤဘၣ်, လဲၤဒိတၢ်ဂီၤသ့ၣ်န့ၣ်, ကျၢၤမၤဆဲးသးမ့ၢ်ဒိတၢ်ဂီၤန့ၣ်, သ့မ့ၢ်, တၢ်ဂီၤတဂၤကဘၣ်သးဒိတွဲတၢ်ဂီၤဒီးကဆီလဲလိာ်န့ၣ် လဲၤဘူၣ်ဘၣ်, နဒိန့ၣ်လီၤ တဘၣ်နီတမံၤဘၣ်, နဒိအဲၣ်လီၤတမၤတၢ်နီတမံၤဘၣ်, အကနၣ်တၢ်သ့လၢာ်လံကဆီ ကျၢၤတၢ်လၢာ်လံ, တၢ်တၢ်ဖိတၢ်လံၤန့ၣ်နီၤ ကျၢၤတၢ်ဒိၣ်န့ၢ်ပှၤကညီ, မ့ၢ်တဲ, မ့ၢ်တဲပှၤကညီဒ်သိးပှၤသ့ၣ်န့ၣ် ကျၢၤတၢ်ဆံးန့ၢ်တၢ်ဖိတၢ်လံၤ, သုဝဲန့ၣ် နၢ်ပၢၢ်တၢ်ခဲလၢာ်လီၤ, ဘၣ်လီၤဆီဒၣ်တမံၤလၢ အသုတဲတၢ်တသ့ဘၣ်နီၤ. ကဘၣ်အိၣ်ဒုး 20 လၢန့ၣ်ညါ. ဝံၤလံ ယုၢ်မိၢ်ခဲဝဲဟဲဖီၣ်တၢ်မၤခဲအံၤ ခဲတဒူၣ်နာ်က့သ့ၣ်, အကဲဝဲဒၣ်ယိၤလဲၤလဲၤတမံၤနီၤ, အပၢ်ဝဲဒၣ်လၢပယီၤသ့ၣ်, အသုမိၢ်ကီးမၤဝဲဒၣ်ယိၤတပၤဒီးပယီၤတပၤန့ၣ်, အသုဘၣ်လိၣ်ဘၣ်ဒၣ်လၢပယီၤမး ဟဲဖီၣ်တၢ်မၤဖိခဲဒူၣ်အသု, အသုလါလဲဒိၣ်ယံၤမး, အသုဘၣ်မၤလိသးကိးနံၤဒဲးယံၤ, အကဲဒၣ်ပယီၤတပၤယိၤတပၤ, ကဲဒၣ်ပယီၤနီၢ်ကီၢ်ကီၢ်မး, အသုမ့ၢ်ပၠးတၢ်ဒိတၢ်တဲာ်အဝဲလိၣ်ဘၣ်လၢပယီၤ, လိၣ်ဘၣ်လၢပယီၤလီၤဒီး, အသုဘၣ်မၤန့ၣ် လၢပယီၤသ့ၣ်န့ၣ်, တၢ်သးပှၤကညီဖိသ့ၣ်ပာ်ယံၤမး, ဝံၤလံ က့ၤလီၤ က့ၤလီၤ ပှၤကညီပာ်ယိၤပာ်ပယီၤပာ်လီၤ ပှၤကညီပာ် ကိးဒူၣ်ဒဲးလီၤမး, တပာ်ထဲအဝဲပယီၤတဒူၣ်ယိၤတဒူၣ်ယံၤ, ပှၤယိၤပှၤကညီ ပှၤပယီၤ ဝဲန့ၣ် ကန့ၣ်န့ၣ် ပၠးတၢ်ဒိတၢ်တဲာ်ဝံၤလံနီၤ, တကန့ၣ်န့ၣ် ပၠးဝံၤလံ ခါန့ၣ်, ပက့ၤလၢာ်လံ ပှၤကညီပြၢထီၣ်လံတၢ် ပၠးတၢ်ဝံၤလံ ခါန့ၣ်န့ၣ် က့ၤလံ လိာ်ကွဲဘျီမၤဂီၤဘျီလီၤ, လိာ်ကွဲဘျီမၤဂီၤဘျီလီၤ. ဝံၤလံနီၤ သုကွၢ်မ့ၢ်မုာ်န့ၣ် like, share ထဲန့ၣ်ဘၣ်ယၤက့ၤ တၢ်ဘျုးကိးဂၤဒဲး.